ထၢစံးဘျၢ 19 အဆၢဖိ 1 တုၤလၢ 14, စီၤဒၤဝံးအထါလၢတၢ်အခိၣ်အဂီၢ်, အဆၢဖိ 1, မူခိၣ်လီၣ်ဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူကပိာ်လိာ်ဒံးန့ၢ်ဝဲလီၤ. အဆၢဖိ 2, တနံၤစံးဘၣ်တၢ်လၢတနံၤဒၣ်, ဒီးတနၤဒုးနဲၣ်တၢ်သ့ၣ်ညါလၢတနၤဒၣ်လီၤ. အဆၢဖိ 3, အကလုၢ်တအိၣ်ဘၣ်, တၢ်ကတိၤတအိၣ်ဘၣ်, အတၢ်သီၣ်ပတနၢ်ဟူဘၣ်. အဆၢဖိ 4, လၢဟီၣ်ခိၣ်ဒီဘ့ၣ်ညါန့ၣ် အနီၢ်တပျုၤလၢထီၣ်ဝဲ, ဒီးအတၢ်ကတိၤန့ၣ်ဆူဟီၣ်ခိၣ်ကတၢၢ်လီၤ. ပာ်ဝဲဒီးဒဲတဖျၢၣ်လၢမုၢ်အဂီၢ်လၢအပူၤလီၤ. အဆၢဖိ 5, အဝဲန့ၣ် မၤသးဒ်တလးမူးပိာ်ခွါလၢအဟဲထီၣ်လၢအဒၢးပူၤအသိးန့ၣ်, အသူၣ်ဖှံအသးညီ ဒ်ပှၤအဒူလၢအသးကဃ့ၢ်သတြီၤတၢ်အသိးန့ၣ်လီၤ. အဆၢဖိ 6, ဟဲထီၣ်ဝဲလၢမူထံး, ဒီးအတၢ်လဲၤတရံးန့ၣ်ဆူမူထံးန့ၣ်လီၤ. ဒီးလၢအတၢ်ကူၣ်အမဲာ်ညါန့ၣ် တၢ်တဘံၣ်ဘၣ်နီတမံၤဘၣ်. အဆၢဖိ 7, ယွၤအတၢ်သိၣ်အတၢ်သီန့ၣ်, ယွၤအတၢ်သိၣ်အတၢ်သီလၢပှဲၤဝဲ, ဒီးမၤကျၢၤထီၣ်က့ၤပသးလီၤ. ယွၤအတၢ်အုၣ်အသးန့ၣ်မ့ၢ်ဝဲတီဝဲ, ဒီးဒုးကူၣ်သ့ပှၤလၢအတမၤလိဘၣ်တၢ်ဘၣ်လီၤ. အဆၢဖိ 8, ယွၤအကလုၢ်ကထါန့ၣ် တီဝဲလိၤဝဲ, ဒီးမၤကျၢၤထီၣ်က့ၤပသးလီၤ. ယွၤအတၢ်မၤလိာ်တဖၣ်န့ၣ် ကဆှီဝဲ, ဒီးမၤကပီၤထီၣ်က့ၤပမဲာ်လီၤ. အဆၢဖိ 9, တၢ်ပျံၤယွၤန့ၣ် စီဝဲဆှံဝဲ, ဒီးအိၣ်ဝဲအစိၤစိၤအဃၣ်ဃၣ်လီၤ. ယွၤအတၢ်စံၣ်ညီၣ်တဖၣ်န့ၣ် မ့ၢ်အမ့ၢ်အတီ ဒီးလိၤဝဲတီဝဲခဲလၢာ်လီၤ. အဆၢဖိ 10, ပသးကွံအီၤအလီၢ်အိၣ်ဒိၣ်န့ၢ်ထူ, ဒီးဒိၣ်န့ၢ်ထူအဆီထံလၢအအါန့ၢ်တက့ၢ်လီၤ. မ့ၢ်အဆၢန့ၢ်ကနဲဆီ, ဒီးကနဲဆီလၢအလီၤဆီလၢကနဲအခိၣ်ထံအလိၤန့ၣ်တက့ၢ်လီၤ. အဆၢဖိ 11, နခ့နပှၤဒိးတၢ်ဒုးပလီၢ်သးစ့ၢ်ကီးလၢအီၤ, ပှၤလၢအတိၢ်န့ၢ်အီၤန့ၣ် ဒိးန့ၢ်အဘျုးဖးဒိၣ်လီၤ. အဆၢဖိ 12, တၢ်လီၤကမၣ်တဖၣ်န့ၣ် မ့ၢ်နတၤသ့ၣ်ညါသ့တဂၤလဲၣ်. မၤကဆှၢနၤလၢတၢ်ကမၣ်ခူသူၣ်န့ၣ်တက့ၢ်. အဆၢဖိ 13, တြီဃာ်စ့ၢ်ကီးနခ့နပှၤလၢတၢ်ကမၣ်အဒူတက့ၢ်. မ်သုတပၢယၤတဂ့ၤ. မ့မ့ၢ်ဒ်န့ၣ်ဒီး ယကလၢထီၣ်ပှဲၤထီၣ်, ဒီးယတၢ်ကမၣ်အဒိၣ်အယိာ်တအိၣ်ဘၣ်လီၤ. အဆၢဖိ 14, မ်ယထးခိၣ်တၢ်ကတိၤ, ဒီးယသးတၢ်ဆိကမိၣ်န့ၣ် ဘၣ်နသးတက့ၢ်, ယလၢၢ်ဒီးတၢ်ပှ့ၤက့ၤယၤယွၤဧၢ.